တၢ်ဘျုးဒိၣ်မးလီၤ. နံၤလၢဂ့ၤကိးဂၤဒဲး လၢကစၢ်ယွၤအဘျုးအဖှိၣ်အဃိဒီး ပတတုၤဆူတၢ်ဟးဂီၤနီတဂၤဘၣ်. ပမူဒီးပမၤလၤကပီၤကစၢ်ယွၤလီၤ. ဒီးပအဲၣ်ဒိးဆၢဂ့ၤဆၢဝါက့ၤ လၢခံခါဆၢကတီၢ်ခဲအံၤ COVID-19 ခံခါဆၢကတီၢ် ပှၤလၢဘၣ်တၢ်ဆူးတၢ်ဆါသ့ၣ်တဖၣ် ကဘျုးကဘျါက့ၤဒီးဟံၣ်ဖိဃီဖိဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီး တၢ်သံတၢ်ပှၢ်သ့ၣ်တဖၣ် မ်ကစၢ်ယွၤ ကမၤမုာ်ထီၣ်အသူၣ်အသး ကသ့အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သးအဆိ လၢမုၢ်တနံၤညါအံၤန့ၣ်လီၤ. ဒီးတနံၤညါအံၤ ပအဲၣ်ဒိးဟ့ၣ်ဂံၢ်ဘါ ကစၢ်ယွၤကလုၢ်ကထါ လၢတဂၤဒီးတဂၤလၢပတၢ်အိၣ်မူပူၤ လၢခံခါဆၢကတီၢ်ကီခဲအကတီၢ်လီၤ. ဒီးယအဲၣ်ဒိးတဲတၢ်တဲဖိတခါ ပှၤတဲဝဲဒၣ်ပှၤတဂၤ အဝဲ နီၣ်လီၤကါလူကစၢၢ်ခိၣ် ဖဲအကါဟဲလီၤလၢကစၢၢ်ခိၣ်ဆၢကတီၢ်န့ၣ် တုၤဝဲကစၢၢ်တီၤလီၤန့ၣ် အဘြ့းဖျိ ဒီးအဝဲမၤဝဲတဘၣ်လၢၤဘၣ်. သနာ်က့ဒီး အဝဲထ့ဝဲလၢကယၤလၢဟဲက့ၤလီၤတုၤလၢကစၢၢ်ခီၣ်ထံးလီၤ. ဒီးဝံၤအလီၢ်ခံန့ၣ် အဝဲဟဲက့ၤလီၤတုၤလၢကစၢၢ်ခီၣ်ထံးန့ၣ် အိၣ်ဒီးတၢ်အိၣ်ဖှိၣ်သရၣ်တဂၤစ့ၢ်ကီး ဖဲကစၢၢ်ခီၣ်ထံးသဝီဖိန့ၣ် ဒီးအဝဲလဲၤလၢသရၣ်အအိၣ်ဒီးစံးဝဲဒၣ် သရၣ်ဧၢ, ဝံသးစူၤ ဃ့ဘါထုကဖၣ်နၤလၢယဂီၢ်ဒီးစံးဘျုးန့ၢ်ယၤကစၢ်ယွၤတက့ၢ်. ဂ့ၢ်လဲၣ်တနံၤညါယဟဲက့ၤလီၤလၢကစၢၢ်ကပၤလိၤဒီးယကါ အဘြ့းဖျိ သနာ်က့ဒီး ကစၢ်ယွၤအဘျုးအဖှိၣ်ယဟဲက့ၤလီၤတုၤဂ့ၤလီၤ. ဒီးအဝဲသရၣ်န့ၣ် ဃ့ဘါထုကဖၣ်န့ၣ်လၢ ပှၤလၢအဝီသိလ့ၣ်တဂၤအဂီၢ် ဒီးဝံၤန့ၣ်သရၣ်တဲန့ၢ်ပှၤဝီသိလ့ၣ်န့ၣ် ဝံသးစူၤဃ့ဘါထုကဖၣ်လၢယဂီၢ်စ့ၢ်ကီး ဒီးဘၣ်မနုၤဃိလဲၣ် သရၣ် အဝဲဝီသိလ့ၣ်န့ၣ် သံကွၢ်သရၣ်, သရၣ်တဲန့ၢ်အီၤ မ့ၢ်ခီဖျိ လၢယဲစ့ၢ်ကီးမဟါကီးန့ၣ် ယဟဲက့ၤဝီသိလ့ၣ်ဖဲန့ၣ်လီၤ. သနာ်က့ဒီးယတဘၣ်တၢ်နီတမံၤဘၣ်နီၤ, ယဟဲက့ၤလီၤတုၤဂ့ၤအဃိဒီး ယဘၣ်စံးဘျုးကစၢ်ယွၤစ့ၢ်ကီးလီၤ. အဃိဒီးပတၢ်အိၣ်မူနီၤ ပဘၣ်ကီဘၣ်ခဲ ဘၣ်ဖှီၣ်ဘၣ်နးမ့ၢ်ဂ့ၤ, တမံၤဂ့ၤတမံၤ ဘၣ်ဘျုးဘၣ်ဖှိၣ်မ့ၢ်ဂ့ၤန့ၣ် ပဘၣ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤလီၤ. လၢ COVID-19 ကတီၢ်ပသ့ၣ်ညါလီၤ. ပှၤအါဂၤအိၣ်ဒီးတၢ်ပျံၤတၢ်ဖုးလီၤ. သနာ်က့ဒီး ပဘၣ်စံးဘျုးမၤလၤကပီၤကစၢ်ယွၤလီၤ. အဃိဒီး လံာ်ဃဘးကူာ်အဆၢဖးဒိၣ် 3 ဆၢဖိ 17 တုၤလၢ 19 န့ၣ် သိၣ်လိနဲၣ်လိပှၤ, ချၢၣ်ဒၢမ့ၢ်တဆိးဘၣ်ဆၣ် တၤသၣ်မ့ၢ်တအိၣ်လၢစပံးမုၢ်အလိၤဘၣ်ဆၣ်, သ့ၣ်ဆါယဲၢ်သၣ်မ့ၢ်လီၤဘီဘၣ်ဆၣ်, တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်ကျါဘၣ်ဆၣ်ဒီး, သိဒီးမဲာ်တဲးလဲးမ့ၢ်လၢာ်ဝဲလၢကရၢပူၤဘၣ်ဆၣ်, ဒီးဂီၤဘူၣ်ဂီၤဖံးမ့ၢ်တအိၣ်လၢအလီၢ်ပူၤဘၣ်ဆၣ်ဒီး, ယသူၣ်ကပိၢ်ယသးကဝးလၢယွၤအပူၤ, ယကသူၣ်ဖှံသးညီလၢတၢ်အုၣ်ကီၤက့ၤကစၢ်အပူၤလီၤ. ယွၤယကစၢ်မ့ၢ်ယဂံၢ်ယဘါလီၤ. မၤယခီၣ်ဒ်တၢ်ဟိမိၢ်အခီၣ်အသိး, ဒုးလဲၤယၤလၢ ယလီၢ်ထီၣ်ထီအဖီခိၣ်လီၤ. လၢတၢ်အခိၣ်အဂီၢ်အိၣ်ဒီးယနီၢ်ဒ့တၢ်တဖၣ်လီၤ. အဃိဒီးဝံဃဘးကူာ်သိၣ်လိနဲၣ်ဝဲလၢထီဘိန့ၣ် ပကဘၣ်စံးဘျုးစံးဖှိၣ်မၤလၤကပီၤကစၢ်ယွၤလီၤ. အဂ့ၢ်ဒ်လဲၣ် ကစၢ်ယွၤန့ၣ်ဂ့ၤဝဲဒၣ်လၢနၤယၤပဖီခိၣ်, ဒီးပတၢ်အီၣ်တၢ်အီတၢ်ဘၣ်ကီဘၣ်ခဲထဲလဲၣ်ထဲလဲၣ်န့ၣ် ပဘၣ်စံးဘျုးစံးဖှိၣ်ကစၢ်ယွၤလီၤ. အဃိဒီးတနံၤညါအံၤ လံာ်စီဆှံလၢပကမၤလိသကိးလၢယဃုထၢန့ၣ် ဖျါဝဲလံာ်မးသဲအဆၢဖးဒိၣ် 24 ဆၢဖိ 34 ယစံးဘၣ်တဲဘၣ်သုတတီအံၤ, တၢ်တစိၤအံၤတချုးပူၤကွံာ်ဒံးဘၣ်ဒီး တၢ်န့ၣ်တဖၣ်ကမၤအသးခဲလၢာ်လီၤ. မူခိၣ်ဒီးဟီၣ်ခိၣ်ကဒံကွံာ်ဒံဖျိးဝဲလီၤ. မ့မ့ၢ်ယကလုၢ်ယကထါအံၤ တဒံကွံာ်ဝဲဘၣ်. အဃိဒီးကစၢ်ယွၤကလုၢ်ကထါ ကစၢ်ယွၤအတၢ်မၤ ကစၢ်ယွၤတၢ်တိာ်သ့ၣ်တဖၣ်န့ၣ် ကဘၣ်လၢထီၣ်ပှဲၤထီၣ်ဝဲတခါဒီးတခါစုာ်စုာ်လီၤ. အဃိဒီး တနံၤညါအံၤ ယအဲၣ်ဒိးပာ်လီၤတၢ်ဂ့ၢ်မိၢ်ပှၢ်လၢပကမၤလိသကိးကစၢ်ယွၤကလုၢ်ကထါန့ၣ် ယွၤအတၢ်မၤမိၢ်ပှၢ်ခံမံၤလၢတၢ်ဆီတလဲအီၤတသ့, ယွၤအတၢ်မၤမိၢ်ပှၢ်ခံမံၤလၢတၢ်ဆီတလဲအီၤတသ့. ဒီးတၢ်နီၤဖးတၢလၢပအဲၣ်ဒိးမၤလိသကိးန့ၣ် ယွၤအတၢ်မၤလၢကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိ, ယွၤအတၢ်မၤလၢကအုၣ်က့ၤခီၣ်က့ၤပှၤဟီၣ်ခိၣ်, ဘၣ်မနုၤအဃိလၢကဘၣ်အုၣ်က့ၤခီၣ်က့ၤပှၤဟီၣ်ခိၣ်ဖိလဲၣ်န့ၣ် ပမ့ၢ်ဖးနီၤ ကစၢ်ယွၤကလုၢ်ကထါလံာ်စီဆှံ 1 မိၤၡ့ပူၤဒီးပကထံၣ်ဘၣ်လီၤ. မိၢ်ဒိၣ်ပၢ်ဒိၣ်နၢ်အုၣ်စီၤအၤဒၣ် မ့ၢ်လၢအဝဲသ့ၣ် ကစၢ်ယွၤတ့လီၤပှၤဟီၣ်ခိၣ်ဖိ, ပမၤတၢ်ခိၣ်တိတိန့ၣ် တ့လီၤစီၤအၤဒၣ်, ဒီးတ့လီၤစီၤအၤဒၣ်ဝံၤလီၢ်ခံန့ၣ် ကွၢ်ဝဲဒၣ်ပှၤကညီပိာ်ခွါန့ၣ် အိၣ်တဂၤန့ၣ်တကြၢးဘၣ်အဃိဒီး ကဘၣ်တ့န့ၢ်ဝဲအတံၤသကိးအဃိဒီး ဒုးလီၤတၢ်မံနီၤလၢပှၤပိာ်ခွါတဂၤအံၤ လၢစီၤအၤဒၣ်အလိၤ ဒီးထုးန့ၢ်ဝဲအဂီၤဃံနီၤတဘ့ၣ် ဒီးတ့လီၤဝဲဒၣ်ပိာ်မုၣ်လၢကကဲထီၣ်တၢ်မၤစၢၤလၢပိာ်ခွါအဂီၢ်လီၤ. ဒီးအဃိဒီးပမ့ၢ်ကွၢ်န့ၣ် ပိာ်မုၣ်ဒီးပိာ်ခွါန့ၣ် အဂီၤဃံန့ၣ် အါစှၤဝဲလီၤ. တဲဝဲဒၣ်နီၤ ဝဲစဲအ့ၣ်သ့ၣ်တဖၣ် တဲဝဲဒၣ်ဒ်န့ၣ်လီၤ. ဒီးကသံၣ်သရၣ်သ့ၣ်တဖၣ် ဒီးပမ့ၢ်မၤကွၢ်စ့ၢ်ကီးနီၤ ပမ့ၢ်ဖီၣ်ကွၢ်စ့ၢ်ကီး မ့ၢ်တၢ်မ့ၢ်အတီလီၤ. ဒီးဝံၤလီၢ်ခံန့ၣ် ပှၤလၢဟ့ၣ်ဒ့ၣ်တၢ်သီၣ်လီၢ်ပူၤလၢကပၢဆှၢနီၤ ကကွၢ်ထွဲဟ့ၣ်ဒ့ၣ်တၢ်သီၣ်လီၢ်မ့ၢ်ဂ့ၤ, ဒီးလၢက ပၢဆှၢဝဲဒၣ်ဆၣ်ဖိကီၢ်ဖိလၢ ကစၢ်ယွၤတ့လီၤသ့ၣ်တဖၣ်အဂ့ၢ်လီၤ. အဃိဒီး ကစၢ်ယွၤတ့လီၤပှၤကညီအိၣ်ဒီးတၢ်သ့ၣ်ညါနီၤ, တ့လီၤစီၤအၤဒၣ်ဝံၤလီၢ်ခံန့ၣ် အိၣ်သဖိလီၤတၢ်မူအသါ တဲဝဲဒၣ်နီၤ. အဃိဒီးတၢ်လၢပနီၢ်ခိနီၤ, ပမ့ၢ်သံန့ၣ် ပက့ၤလီၤဟီၣ်ခိၣ်အသိးန့ၣ်နီၤ, တၢ်မူအသါလၢကစၢ်ယွၤအိၣ်ဖှိၣ်လီၤန့ၣ် ကဘၣ်က့ၤလၢကစၢ်ယွၤအအိၣ်လီၤ. အဃိဒီးမ့ၢ်တၢ်လၢအရ့ဒိၣ်လၢနၤယၤ ပကသ့ၣ်ညါလီၤနီၤ. တုၤမ့ၢ်နီၢ်အုဒီးစီၤအၤဒၣ်နီၤ တ့လီၤပာ်လီၤဝံၤန့ၣ် မၢလီၤဝဲဒၣ်သ့ၣ်အထူၣ်ခံထံးအိၣ်လၢနီၤ ဟ့ၣ်ဒ့တၢ်သၣ်လိၤန့ၣ် တဘၣ်အီၣ်တဂ့ၤနီၤ. သ့ၣ်အထူၣ်နီၤ လၢအမ့ၢ်ဝဲဒၣ်သ့ၣ်ပာ်သံသးမ့ၢ်နီၤ ပတဘၣ်အီၣ်ဘၣ် တဲဝဲဒၣ်နီၤ. သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢမ့ၢ်နီၤ လၢကစၢ်ယွၤကလုၢ်ကထါနီၤ ကွဲးဝဲသိၣ်လိနဲၣ်လိဝဲနီၤ. ဒီးကစၢ်ယွၤပာ်လီၤတၢ်စံၣ်ညီၣ်ဒ်န့ၣ် သနာ်က့ဒီးနီၤ မ့ၢ်လၢဂုၢ်နီၤ မုၣ်ကီၤလံၢ်နီၤ အဝဲနီၤ ပာ်ဖျါထီၣ်အသးလၢနီၤ အုအလိၣ်လၢ သုမ့ၢ်အီၣ်န့ၣ်နီၤ တမ့ၢ်လၢသုကသံတမ့ၢ်ဘၣ်နီၤ, ခီဖျိလၢသုတၢ်စိတၢ်ကမီၤကအိၣ်ဒ်သိးကစၢ်ယွၤနီၤ မ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ်မ့ၢ်နီၤ. ဒီးပိာ်မုၣ်နီၤ အဝဲအီၣ်ဘၣ်ဝဲတကးဒံးဘၣ် ဒုးအီၣ်အဝၤစီၤအၤဒၣ်နီၤ, စီၤအၤဒၣ်စ့ၢ်ကီးအီၣ်ဝဲနီၤ အီၣ်ဝဲလီၤ. ဒီးဝံၤလီၢ်ခံန့ၣ်နီၤ အဝဲသ့ၣ်နီၤ မ့ၢ်လၢမၤကမၣ်နီၤ ကစၢ်ယွၤတၢ်သိၣ်တၢ်သီအဃိဒီးနီၤ အဝဲသ့ၣ်ဘၣ်ဟးလၢဟ့ၣ်ဒ့တၢ်သၣ်လီၢ်ပူၤဒီးသံဒီးကသံလီၤ. ဒီးတမ့ၢ်လၢနီၢ်ခိ ထဲနီၢ်ခိသံတမ့ၢ်ဘၣ် လၢနီၢ်သးလၢတၢ်ဆဲးကျိးဆဲးကျိးဒီးကစၢ်ယွၤန့ၣ်နီၤ သံက့ၤဝဲနီၤ, ပမ့ၢ်တဲန့ၣ် ထီၣ်တဲာ်က့ၤဝဲ ဒ်သိးပှၤသံတခီပၤ ပှၤသံတခီပၤန့ၣ် အခိၣ်နူာ် ဒီးအရှဲသ့ၣ်တဖၣ်န့ၣ် တမၤတၢ်လၢၤဘၣ်နီၤ ထီၣ်တဲာ်က့ၤအသိးန့ၣ်နီၤ. အဃိဒီးပမ့ၢ်ကွၢ်လံာ်စီဆှံလီၢ်လံၤပူၤန့ၣ်နီၤ လၢန့ၣ်လံၤလံၤနီၤ ပှၤဟီၣ်ခိၣ်သ့ၣ် အဲၣ်မ့ၢ်အဲၣ်ဒိးဆဲးကျိးဆဲးကျိးဒီးကစၢ်ယွၤန့ၣ်နီၤ ဆဲးကျိးဆဲးကျိးတသ့ဘၣ် ခီဖျိလၢမနုၤလဲၣ်, ခီဖျိလၢနီၤ အဝဲသ့ၣ်တၢ်ဆဲးကျိးဆဲးကျိးထီၣ်တဲာ်အဃိန့ၣ် အဝဲသ့ၣ်ဘၣ်ထီဘိန့ၣ် ဘၣ်လဲၤထံၣ်လိာ်သး ဒီး ပကတဲဘၣ်လဲၤထံၣ်လိာ်သးဒီးပှၤလုၢ်တၢ်အဒိၣ်နီၤ အဝဲသ့ၣ်ဘၣ်လဲၤဒီးပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် ဘၣ်ဃ့သကွံာ်ညါလၢအဝဲသ့ၣ်ဂီၢ်လီၤ. သနာ်က့ဒီးနီၤ ပကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲနီၤ ဟဲလီၤ ဒီးတူၢ်သးလၢပဂီၢ်ဝံၤလီၢ်ခံန့ၣ်နီၤ ပတလိၣ်မၤဒ်န့ၣ်ဘၣ် တဂၤဒီးတဂၤန့ၣ် ပဆဲးကျိးဆဲးကျိးကစၢ်ခရံာ်သ့ဝဲဒၣ်န့ၣ်လီၤ. ဒီးဖဲနီၢ်အုဒီးမိၢ်ဒိၣ်ပၢ်နီၢ်အုစီၤအၤဒၣ်မၤကမၣ်တၢ်ဝံၤလီၢ်ခံန့ၣ်နီၤ ကစၢ်ယွၤဆိၣ်ဃီၣ်ဝဲသ့ၣ်လီၤ. နီၤ ဆိၣ်ဃီၣ်ပိာ်ခွါ ဆိၣ်ဃီၣ်ပိာ်မုၣ်တကးဒံးဘၣ် ဆိၣ်ဃီၣ်ဂုၢ်ဒ်လဲၣ်နီၤ ဆိၣ်ဃီၣ်မုၣ်ကီၤလံၢ်ဒ်လဲၣ်န့ၣ်နီၤ ဖဲ 1 မိၤၡ့ ဆၢဒိၣ် 3 ဆၢဖိ 15 န့ၣ် တဲဝဲဒၣ်, ဒီးယကဒုးထီဒါ ထီဒုၣ်ထီဒါလိာ်နသးဒီးပိာ်မုၣ်ဒီးနချံနသၣ်ဒီး ပိာ်မုၣ်အချံအသၣ်န့ၣ်လီၤ. အဝဲဒၣ်ကမၤသဘှံးနခိၣ်ဒီးနကမၤသဘှံးအခီၣ်နၢၣ်ခံလီၤ. တၢ်တဲဒီးကစၢ်ယွၤတၢ်အုၣ်တၢ်မျၢ်အိၣ်ပာ်စၢၤလၢအဝဲကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိလၢဆၢကတီၢ်ဝဲန့ၣ်လံ. ဒီးပိာ်မုၣ်အချံအသၣ်စံးန့ၣ် ပကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲနီၤ ကဘၣ်ဟဲလီၤဒီးကဘၣ်မၤနၢၤမုၣ်ကီၤလံၢ်န့ၣ်လီၤ. ဒီးပသ့ၣ်ညါ ဒီးပထံၣ်ဘၣ်ဒီးကစၢ်ယွၤကလုၢ်ကထါသိၣ်လိနဲၣ်လိပှၤလီၤ. အဃိဒီး တၢ်လၢကစၢ်ခရံာ်ကဟဲဝဲအဂ့ၢ်အကျိၤန့ၣ် တမ့ၢ်လၢလံာ်စီဆှံအသီမးဘၣ်. မ့ၢ်ဝဲတၢ်စံးကတိၤပာ်အီၤလၢဝံသ့ၣ်တဖၣ်နီၤ လၢပှၤအါဂၤလၢလံာ်စီဆှံအလီၢ်လံၤမ့ၢ်န့ၣ် ပကထံၣ်ဘၣ်. ပကပာ်ဖျါတၢတတီၤဖဲ ဝံယၡါယၤ အဆၢဒိၣ် 53 အဆၢဖိ 5 န့ၣ်နီၤ, ဒီးဘၣ်တၢ်စဲးဖျိအီၤလၢ ပတၢ်ကမၣ်အဃိဒီး ဘၣ်တၢ်မၤသဘှံးအီၤလၢ ပတၢ်ဒဲးဘးအဃိလီၤ. တၢ်သိၣ်ဃီၣ်ဘၣ်ဃးဒီး ပတၢ်ဃူတၢ်ဖိးန့ၣ် အိၣ်ဝဲလၢအလိၤဒီး ပဘျါက့ၤလၢ အဘၣ်တီၢ်အဃိန့ၣ်လီၤ. အဃိဒီးပသးခုဒီးစံးဘျုး ကစၢ်ယွၤလၢအဝဲအိၣ်ဒီးတၢ်အုၣ်တၢ်မုၢ်လၢ်လၢထီၣ်ပှဲၤထီၣ်ဝဲဒၣ်, ဒီးဟဲဒီးအုၣ်က့ၤခီၣ်က့ၤနၤယၤဒီး ပမ့ၢ်နာ်ဝဲကစၢ်ခရံာ်တဂၤလၢ်န့ၣ် ပသးသမူတတုၤလၢတၢ်ဟးဂူာ်ဟးဂီၤဘၣ်. ပကန့ၢ်ဝဲတၢ်မူအထူၣ်ဒီး ပကက့ၤဘၣ်လၢ ပကစၢ်ယ့ၣ်ၡူးခရံာ်အအိၣ်ဒီးလၢပကစၢ်ယွၤအအိၣ်လီၤ. အဃိဒီးဖဲလၢလံာ်မးသဲအဆၢဒိၣ် 1 အဆၢဖိ 21 န့ၣ် သိၣ်လိနဲၣ်လိဝဲလၢ ဒီးကဆံးစၢ်န့ၢ်အဖိခွါဒီးနကဘၣ်ယုၢ်မံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်ခီၣ်က့ၤအပှၤဂီၢ်မုၢ်လၢတၢ်ဒဲးဘးအပူၤလီၤ. ကစၢ်ခရံာ်ကဟဲဝဲဒၣ်, ဒီးအမံၤကမ့ၢ်ဝဲဒၣ်ယ့ၣ်ၡူး, အဝဲန့ၣ်ကအုၣ်ခီၣ်က့ၤပှၤလၢ အပှၤဂီၢ်မုၢ်လၢတၢ်ဒဲးဘးအပူၤ, ဒ်သိးမ့ၢ်တဲ ပတၢ်ဒဲးဘးလၢဟဲလီၤစၢၤလီၤသးလၢမိၢ်ဒိၣ်ပၢ်ဒိၣ်နီၢ်အုစီၤဒၣ်ဘၣ်မနုၤလဲၣ်, လၢခီၣ်ထံးလံၤန့ၣ် ပှၤကညီခံဂၤလီၤ, ပိာ်မုၣ်တဂၤပိာ်ခွါတဂၤ, နီၢ်အုဒီးစီၤအၤဒၣ်, အဝဲသ့ၣ် မၤတၢ်ဒဲးဘးအဃိဒီး ပှၤလၢဟဲလီၤစၢၤလီၤသးလၢကိးနီၢ်ဂၤဒဲးန့ၣ် ပမ့ၢ်သံန့ၣ် ပကလဲၤတုၤလၢရၤပူၤလီၤ. သနာ်က့ဒီး ပမ့ၢ်နာ်ပကစၢ်ယ့ၣ်ၡူးခရံာ်န့ၣ် တၢ်ဒဲးဘးသ့ၣ်တဖၣ်န့ၣ် ကပူၤကွံာ်ဝဲအဃိဒီး ပှၤလၢပျၢ်ပတၢ်ဒဲးဘးသ့ၣ် ပှၤလၢအသ့စီပတၢ်ဒဲးဘးမ့ၢ်ပထဲပကစၢ်ယ့ၣ်ၡူးခရံာ်တဂၤဧိၤလီၤ. အဃိဒီးကစၢ်ယွၤအတၢ်တိာ်အိၣ်ပာ်စၢၤဝဲလၢတဆီဘၣ်တဆီ တဆီဘၣ်တဆီ, ဒီးအတၢ်တိာ်ဝဲန့ၣ် မတဂၤမးဆီတလဲအီၤတသ့ဘၣ်. ဘၣ်မနုၤလဲၣ်န့ၣ် ပကထံၣ်ဝဲလံာ်မးသဲအဆၢဒိၣ် 16 အဆၢဖိ 22 တုၤလၢ 23 န့ၣ် ဒီးစီၤပ့းတရူးဟံးန့ၢ်အီၤ ဒီးသိၣ်ဃီၣ်အီၤဒီးစံးဝဲဒၣ် ကစၢ်ဧၢ, မ်တၢ်သးကညီၤနၤတက့ၢ်, တၢ်အံၤတဘၣ်ဘၣ်နၤလံတက့ၢ်ဘၣ်. ဒီးအဝဲဒၣ်ဃၣ်ဃီၤအသးဒီးစံးဘၣ်စီၤပ့းတရူး, ဒုၣ်ဒါဧၢ, ဟးထီၣ်ကွံာ်ဆူယလီၢ်ခံတက့ၢ်. နမ့ၢ်ယလီၤဃံၤအလီၢ်လီၤ. အဂ့ၢ်ဒ်အံၤ, ယသးတအိၣ်ဘၣ် နသးတအိၣ်ဘၣ်ယွၤအတၢ်ဘၣ်, မ့ၢ်နသးအိၣ်ပှၤကညီအတၢ်လီၤ. အဃိဒီး ပသ့ၣ်ညါလီၤ ကစၢ်ယွၤအတၢ်မၤသ့ၣ်တဖၣ်န့ၣ် မတဂၤမးဆီတလဲသ့ဘၣ်. ဒီးတၢ်ကတိၤဝဲအံၤ ဖဲကစၢ်ယွၤဟ့ၣ်လီၤပာ်လီၤမူဒါ အးလီၤမူဒါလၢစီၤပ့းတရူးစုပူၤဆၢကတီၢ်, တဲဒၣ်ယကသူၣ်လီၤတၢ်အိၣ်ဖှိၣ်လၢနလၢအဖီခိၣ် ဒ်သိးလၢတြဲၤပဲတြီနီၣ်ဝ့ခံနီၤ, ဒ်သိးလၢမူခိၣ်ပဲတြီနီၣ်ဝ့ခံန့ၣ် ကအိၣ်လၢနစုပူၤလီၤနီၤ. အဃိဒီးဝံၤအလီၢ်ခံန့ၣ် အဝဲတဲဝဲဒၣ်အပျဲၢ်အဘီၣ်သ့ၣ်တဖၣ် သးကဘၣ်လဲၤတၢ်လီၤ, ပှၤကဘၣ်ကဖီၣ်သး ကဘၣ်မၤအၢမၤနးသး နီတကးဒံးဘၣ် တဲဝဲဒၣ်နီၤ သးကဘၣ်တူၢ်သံသးနီၤ, ဝံၤန့ၣ် ကသံသၢသီန့ၣ် ကဘၣ်ဂဲၤဆၢသမူဒၣ်လီၤ. စီၤပ့းတရူးတဲနီၤ တၢ်သ့ၣ်တဖၣ်သုတဘၣ်ကဲအီၤလၢနလိၤတဂ့ၤနီၤ. ဒီးအဝဲကစၢ်ခရံာ်စံးဆၢဝဲဒၣ်စီၤပ့းတရူးလဲၣ်နီၤ, အဂ့ၢ်ဒ်အံၤ နသးတအိၣ်ဘၣ်ယွၤနီၤ အတၢ်ဘၣ်ဒုၣ်ဒါဟးထီၣ်တက့ၢ်နီၤ, ဒ်န့ၣ်အသိးမ့ၢ်နီၤ. အဃိဒီး ပကဘၣ်သ့ၣ်ညါနီၤ ကစၢ်ယွၤအတၢ်အုၣ်တၢ်မျၢ်န့ၣ် ပဆီတလဲအီၤတသ့ဘၣ်, အဝဲတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ကစၢ်ခရံာ်ဒၣ်လဲာ်ဆီတလဲတန့ၢ်ဘၣ် မ့ၢ်တဲန့ၣ်နီၤ, အဝဲဘၣ်မၤဝဲဒ်သိးကစၢ်ယွၤအတၢ်ရဲၣ်တၢ်ကျဲၤတၢ်ဖံးတၢ်မၤအသိးလီၤ. အဃိဒီးအဝဲန့ၣ်တၢ်တၢတမံၤလၢတၢ်လၢ ပကစၢ်ယွၤအတၢ်တိာ်လၢပဆီတလဲအီၤတသ့ဘၣ်လီၤ. ဒီးတၢ်နီၤဖးခံ တၢ်ခံမံၤတမံၤလၢပဆီတလဲအီၤတသ့ဘၣ်န့ၣ် ယွၤအတၢ်မၤလၢ ကဟဲက့ၤကဒါက့ၤခံဘျီတဘျီနီၤ, ယွၤအတၢ်မၤလၢကဟဲက့ၤကဒါခံဘျီတဘျီ, ကစၢ်ခရံာ်သံဝံၤအလီၢ်ခံနီၤ, ဖဲတချုးသံဘၣ်ဒီး အဝဲတဲန့ၢ်အပျဲၢ်အဘီၣ်လဲၣ်နီၤ, ယိၤဟၣ်အဆၢဒိၣ် 14 ဆၢဖိ 2 တုၤလၢ 3 န့ၣ် ပကထံၣ်ဘၣ်လီၤ. တၢ်အိၣ်လီၢ်လၢယပၢ်အဟံၣ်ပူၤန့ၣ်အိၣ်အါပူၤလီၤ. မ့တမ့ၢ်ဘၣ်ဒီး ယကစံးဘၣ်တဲဘၣ်သုလီၤ. ယကလဲၤကတဲာ်ကတီၤသုလီၢ်တပူၤလီၤ. ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး ယကဟဲက့ၤကဒီးဆူသုအိၣ်လီၤ. ဒီးယခံက့ၤသုဆူနီၤ ယကစၢ်ဒၣ်ယဲအအိၣ် ဒ်သိးဖဲယအိၣ်အလီၢ်န့ၣ် သုကအိၣ်စ့ၢ်ကီးလီၤ. အဃိဒီးပကစၢ်ယ့ၣ်ၡူးခရံာ်နီၤ အက့ၤန့ၣ် တမ့ၢ်က့ၤကလီက့ၤကတဲာ်ကတီၤန့ၣ် တၢ်လီၢ်လၢနဂီၢ်လၢပမ့ၢ်က့ၤဒီးပက့ၤအိၣ်ဘၣ်အဂီၢ်, ဒီးအဝဲကဟဲက့ၤကဒါက့ၤလီၤ. အဝဲန့ၣ်မ့ၢ်ဒၣ်တၢ်လၢပဆီတလဲအီၤတသ့ဘၣ်လီၤ. ဒီးဖဲလံာ်မးသဲဆၢဒိၣ် 24 ဆၢဖိ 44 မၤသးဒ်နီၢ် အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတစိၤကမီၤန့ၣ် ပှၤကညီဖိခွါအံၤကဟဲဝဲလီၤ. ဒီးအဝဲကဟဲက့ၤလၢဆၢကတီၢ်မနုၤလဲၣ် အဝဲတတဲပၠးဝဲဘၣ်. နတဒၣ်ပှၤလၢသ့ၣ်ညါန့ၣ် မ့ၢ်ဒၣ်ထဲပၢ်တဂၤလီၤ. အဃိဒီးပကဘၣ်အိၣ်ကတဲာ်ကတီၤသး ready ဂာ်ပသးလီၤ. ready ဂာ်ပသးလီၤ. ဒီးဖဲပကစၢ်ယ့ၣ်ၡူးခရံာ် အဝဲက့ၤဝံၤလီၢ်ခံ အဝဲတချုးဟဲက့ၤဘၣ်န့ၣ်နီၤ, ဖဲအဝဲတချုးက့ၤသံဘၣ်န့ၣ် အဝဲတဲပာ်အပျဲၢ်အဘီၣ်ဖဲလံာ်မးသဲဆၢဒိၣ် 24 ဆၢဒိၣ် 25 န့ၣ် ပကထံၣ်ဘၣ်လီၤ. အဝဲတဲဒၣ်တချုးသးသံဘၣ်န့ၣ် မနုၤသ့ၣ်တဖၣ်ကကဲထီၣ်သးလဲၣ်, ပကဘၣ်မၤမနုၤလဲၣ်နီၤ, ဒီးလၢမ့ၢ်တၢ်ဒုးတၢ်ယၤ တၢ်သံတၢ်ပှၢ် တၢ်ဆူးတၢ်ဆါနီၤ, တၢ်အိၣ်ဝဲဒၣ်ကလုာ်ကလုာ် ဖဲ 24 န့ၣ် ပမ့ၢ်ဖးန့ၣ် ပကထံၣ်ဘၣ်လီၤ. ဝံဘျါသရၣ်ဘျါမ့ၢ်ဂ့ၤနီၤ, လၢအကျါန့ၣ် ပၣ်ဃုာ်ဒီးတၢ်ဆူးတၢ်ဆါနီၤ, တၢ်ဆါသံတတြိာ်သ့ၣ်တဖၣ်နီၤ, ခဲန့ၣ် ပကထံၣ်ဘၣ်လီၤ. COVID-19 တၢ်ကဲထီၣ်သး အဝဲန့ၣ် ပမ့ၢ်ကွၢ်က့ၤန့ၣ်နီၤ မ့ၢ်ဝဲဒၣ်ကစၢ်ယွၤအတၢ်မၤလီၤ. ဒီးကစၢ်ယွၤတၢ်မၤလၢပဆီတလဲအီၤတသ့ဘၣ်နီၤ, ဒ်သိးမ့ၢ်ကပမ့ၢ်ဆီတလဲဒီး ဘၣ်တဘျီခီန့ၣ် လၢပတၢ်ထုကဖၣ်ဒၣ်လဲာ်န့ၣ်မးန့ၣ်နီၤ, မ့ၢ်ကကဲထီၣ်တၢ်ဂ့ၢ်ကီးန့ၣ် ပဘၣ်ဆိကမိၣ်ထံက့ၤလီၤ. အဂ့ၢ်လၢပထံၣ်ဘၣ်စီၤပ့းတရူးနီၢ်ကစၢ်ဒၣ်ဝဲ, တၢ်သ့ၣ်တဖၣ်သုတကဲထီၣ်လၢနပူၤတဂ့ၤ တဲကစၢ်ယ့ၣ်ၡူးခရံာ်ဒ်န့ၣ်အသိးန့ၣ်နီၤ, သနာ်က့ဘၣ်တဘျီတခီမ့ၢ်ပတၢ်ထုကဖၣ်န့ၣ် ကကဲထီၣ်သးဒ်န့ၣ်စ့ၢ်ဧါနီၤ. သနာ်က့ဒီးနီၤ ကစၢ်ခရံာ်တဲဝဲဒၣ်လၢ ပတဃ့တၢ်ဒံးဘၣ် ပဘၣ်ဃ့တၢ်လီၤ. အဃိဒီးပဝဲနၤယၤနီၤ, ပှၤကစၢ်ယွၤပှၤဃုထၢသ့ၣ်တဖၣ်န့ၣ် ပဃ့သကွံာ်ညါတၢ်လီၤ, ပဘၣ်ဃ့တၢ်လီၤ. ကဘၣ်မနုၤကစၢ်ခရံာ်နီၢ်ကစၢ်ဒၣ်ဝဲလီၤလၢပမ့ၢ်ဃ့တၢ်လၢအမံၤဒီး အဝဲကဒိကနၣ်ဝဲလီၤ. သနာ်က့ဒီး တၢ်အိၣ်သးသ့ၣ်တဖၣ်အိၣ်ဝဲဒၣ်လၢ ပဆီတလဲအီၤတန့ၢ်ဘၣ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးလီၤ. ဒီးတၢ်လၢအရ့ဒိၣ်လၢပကဘၣ်ပာ်သူၣ်ပာ်သးန့ၣ် တၢ်သ့ၣ်တဖၣ်န့ၣ် ကဲထီၣ်သးဒီးကဘၣ်ကဲထီၣ်ဝဲလီၤ. သနာ်က့ဒီး ပကဟံးက့ၤကစၢ်ခရံာ်နီၢ်ကစၢ်ဒၣ်ဝဲအကလုၢ်ကထါလၢ တချုးသးဟဲက့ၤဘၣ်န့ၣ် တၢ်လၢပကဘၣ်မၤအဝဲမၢတ့ၢ်ဘၣ်အိၣ်လီၤ. အဃိဒီးလံာ်မးသဲ 24 န့ၣ်နီၤ သိၣ်လိနဲၣ်လိပှၤလၢ တချုးအဝဲဟဲက့ၤဘၣ်တၢ်ကကဲထီၣ်သးသ့ၣ်တဖၣ်အသိးန့ၣ် မ့ၢ် 25 ပူၤန့ၣ် တၢ်လၢပကဘၣ်မၤအီၤသ့ၣ်တဖၣ်လီၤ. ဒီးပကထံၣ်ဘၣ်နီၤ 25 ပူၤန့ၣ် ပကထံၣ်ဘၣ်တၢ်ဂ့ၢ်တၢ်ကျိၤသၢမံၤ, တၢတမံၤန့ၣ်နီၤ မ့ၢ်ဝဲဒၣ် မုၣ်ကနီၤ 18 ဂၤ, မုၣ်ကနီၤ 18 ဂၤအဂ့ၢ်, ဒီးဖဲလံာ်မးသဲနီၤ 25 အဆၢဖိ 13 န့ၣ် တဲဝဲဒၣ်, မၤသးဒ်န့ၣ်ဒီးနီၤ ဆိးသီတက့ၢ်. အဂ့ၢ်ဒ်အံၤ, အနံၤအသီမ့ၢ်ဂ့ၤ နၣ်ရံၣ်မ့ၢ်ဂ့ၤန့ၣ် သုတသ့ၣ်ညါဘၣ်. မုၣ်ကနီၤ 18 ဂၤနီၤ လၢမုၣ်ကနီၤအဝဲယဲၢ်ဂၤန့ၣ် ကတဲာ်ကတီၤသးလၢမ့ၣ်အူဒၢ မ့ၣ်အူဒၢအသိး, ဒီးတလးမူပိာ်မုၣ်ပိာ်ခွါမ့ၢ်ကဟဲခဲကလဲာ် အဝဲသ့ၣ်တသ့ၣ်ညါဘၣ်, ဒီးကဟဲဆၢကတီၢ်ဒီး အဝဲသ့ၣ်ကဒွဲၣ်ထီၣ်မ့ၣ်အူဒၢ, မ့ၢ်လၢဘၣ်လၢဖးဖီန့ၣ် ကဒွဲၣ်ထီၣ်မ့ၣ်အူဒၢ, ဒီးကအိၣ်သဂၢၢ်ဝဲဒၣ် လီၤတံၢ်လီၤဆဲးအဂီၢ်, နီၤ မ့ၢ်အဝဲယဲၢ်ဂၤန့ၣ် တအိၣ်ကတဲာ်ကတီၤလၢမ့ၣ်အူဒၢအသိးတၢ်နီတမံၤဘၣ်နီၤ. အဃိဒီးတုၤမ့ၢ်တလးမူပိာ်ခွါဟဲဆၢကတီၢ်ဒီးနီၤ ပှၤလၢအိၣ်ကတဲာ်ကတီၤယဲၢ်ဂၤန့ၣ် ဒွဲၣ်ထီၣ်မ့ၣ်အူဒၢဒီးနီၤ အဝဲသ့ၣ်ဟံးန့ၢ်တလးမူပိာ်ခွါဒီးလဲၤနုာ်လၢဒၢးပူၤညီညီဖိလီၤ. မ့မ့ၢ်ပှၤလၢတအိၣ်ကတဲာ်ကတီၤသးဘၣ်သ့ၣ်တဖၣ်န့ၣ် ဒ်လဲၣ် ကဲထီၣ်က့ၤတၢ်ဂ့ၢ်ကီလၢအဝဲသ့ၣ်ကဘၣ်လဲၤဃ့ပှ့ၤသိးတၢ်သ့ၣ်တဖၣ်န့ၣ်လီၤ. ဒီးအဃိဒီးတၢ်အိၣ်ကတဲာ်ကတီၤသးမ့ၢ်တၢ်လၢအရ့ဒိၣ်လီၤ. အဃိဒီးပကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲတဲဝဲဒၣ် တချုးအဝဲဟဲဆၢကတီၢ်ဘၣ်န့ၣ် ပဘၣ်အိၣ်ကတဲာ်ကတီၤသး ပဘၣ်ဆိးသီန့ၣ်လီၤ. အဃိဒီးမ့ၢ်တၢ်လၢအရ့ဒိၣ်ဘၣ်ပာ်သူၣ်ပာ်သးတၢ်ဂ့ၢ်တၢတမံၤနီၤ. တၢ်ခံမံၤတမံၤန့ၣ်နီၤ ပကထံၣ်ဘၣ်ဒၣ်လၢ တၢ်ခံမံၤတမံၤန့ၣ် ဖျါလံာ်မးသဲဆၢဒိၣ် 25 နီၤ ဆၢဖိ 15 န့ၣ်, ဒီးဟ့ၣ်လီၤဝဲတဂၤ 15 တၤလၣ်, ဒီးတဂၤလၢ 2 တၤလၣ်, ဒီးတဂၤလၢ 1 တၤလၣ်, ဖဲဒၣ်အမၤတၢ်သ့စုာ်စုာ်ဒီး လဲၤဆူတခီထံတခီကီၢ်လီၤ. အဃိဒီး ပကစၢ်ယ့ၣ်ၡူးခရံာ် အဲၣ်ဒိးတဲဝဲဒၣ်လၢ ပဝဲကိးနီၢ်ဂၤဒဲး ပအိၣ်ဒီးပတၢ်လၣ်ဖိသ့ၣ်တဖၣ် ဒီးတဂၤန့ၣ်ဟ့ၣ်ဝဲဒၣ်ယဲၢ်တၢ်လၣ်, တဂၤန့ၣ်ဟ့ၣ်ဝဲဒၣ်ခံတၢ်လၣ်, တဂၤန့ၣ်ဟ့ၣ်ဝဲဒၣ်တတၢ်လၣ်. ဝံၤဒီးဖဲန့ၣ် အရ့ဒိၣ်တခါန့ၣ် ဖဲဒၣ်အမၤတၢ်သ့စုာ်စုာ် အဝဲတဟ့ၣ်ပိာ်ဘၣ်တၢ်လၣ်ဘၣ်, ဒီးတဟ့ၣ်ယိးဘၣ်တၢ်လၣ်ဘၣ်. ကွၢ်ဝဲ ပှၤကညီတဂၤနီၤ ပတၢ်လၣ်အိၣ်ထဲလဲၣ်နီၤ ပမၤသ့ထဲလဲၣ် အဝဲဟ့ၣ်ဝဲတၢ်လၣ်ထဲန့ၣ်လီၤ. အဃိဒီး တဲဝဲဒၣ်နီၤ ပမ့ၢ်ကွၢ်လၢတၢ်တဲဖိတခါ တၢ်အဒိဖိတခါအံၤန့ၣ် ပှၤလၢန့ၢ်ယဲၢ်တၢ်လၣ်န့ၣ် မၤအါထီၣ်ယဲၢ်တၢ်လၣ်, ပှၤလၢန့ၢ်ခံတၢ်လၣ်န့ၣ် မၤအါထီၣ်ခံတၢ်လၣ်ဒီး ပှၤလၢန့ၢ်တတၢ်လၣ်န့ၣ် တမၤအါထီၣ်ဘၣ် ခူၣ်လီၤဘၣ်ဘၢဝဲလီၤ. ဒီးပကထံၣ်ဘၣ်လၢပှၤလၢမၤအါထီၣ်တၢ်လၣ်သ့ၣ်တဖၣ် ပှၤလၢသူတၢ်လၣ်သ့ၣ်တဖၣ်န့ၣ် အကစၢ်ပာ်လုၢ်ပာ်ပှ့ၤအီၤလီၤ. မ့မ့ၢ်ပှၤလၢခူၣ်လီၤဘၣ်ဘၢဝဲတဂၤန့ၣ် ကစၢ်ယွၤနီၤ ထုးကွံာ်အီၤနီၤ ဟးထီၣ်ကွံာ်အီၤလီၤ. အဃိဒီး ပအဲၣ်ဒိးတဲနီၤ ပအဲၣ်ဒိးဟ့ၣ်ဂံၢ်ဘါနီၤ ပဝဲ ပှၤစူၢ်က့ၤနာ်က့ၤသ့ၣ်တဖၣ်လၢ တၢ်လၣ်ဖိလၢကစၢ်ယွၤဟ့ၣ်ပှၤန့ၣ် ပကသူအီၤ ဖဲတသ့ဖဲအသ့ ပကသူအီၤဒီးပကမၤသကိးလၢကစၢ်ယွၤအတၢ်ဖံးတၢ်မၤတက့ၢ်. ဒီးသၢဂၤတခါနီၤ ပကထံၣ်ဘၣ် ဖဲလံာ်မးသဲအဆၢဒိၣ် 25 အဆၢဖိ 40 န့ၣ် ဒီးစီၤပၤကစံးဆၢတၢ်ဒီးစံးဘၣ်အီၤ, ယစံးဘၣ်တဲဘၣ်သုတတီအံၤ, မ့ၢ်သုမၤပှၤအစံးကတၢၢ်တဂၤလၢယဒီပုၢ်ဝဲၢ်အကျါအံၤဒီး မ့ၢ်သုမၤယၤလီၤ. ဒီးဖဲ 25 ပူၤန့ၣ် ပကထံၣ်ဘၣ်လၢ တဒၣ်မုၢ်နံၤလၢကစၢ်ခရံာ်ကဟဲန့ၣ် ကနီၤဖးသိဒီးမဲာ်တဲးလဲး, ကနီၤဖးသိဒီးမဲာ်တဲးလဲးအဆၢကတီၢ်န့ၣ် အဝဲခွဲးဒၣ်ပှၤခံဒူၣ်, ပှၤခံဒူၣ်န့ၣ် လၢအမၤစၢၤပှၤဂၤ တဲဝဲဒၣ် သုမ့ၢ်မၤဘၣ်ပှၤအစံးကတၢၢ်လၢယကျါန့ၣ် သုဒီပုၢ်ဝဲၢ်အကျါန့ၣ် မ့ၢ်သုမၤဘၣ်ယၤ, မ့ၢ်ပဖဲပှၤမ့ၢ်သၣ်ဝံၤန့ၣ် ပကဘၣ်ဒုးအီပှၤ, ပှၤမ့ၢ်သၣ်ဝံသးလၢထံန့ၣ် ပကဘၣ်ဒုးအီပှၤထံနီၤ, ပှၤမ့ၢ်လိၣ်တၢ်မၤစၢၤန့ၣ် ပကဘၣ်မၤစၢၤပှၤနီၤ, မ့ၢ်ဖးန့ၣ် ပကထံၣ်ဘၣ်ဂ့ၢ်ကျိၤ, မ့ၢ်ပှၤလၢအိၣ်လၢစုစ့ၣ်စုထွဲဖဲန့ၣ် ပကဖးပကထံၣ်ဂ့ၢ်ကျိၤ, ဖဲန့ၣ်ပအဲၣ်ဒိးတဲတၢ်ဂ့ၢ်မိၢ်ပှၢ်တခီန့ၣ် မ့ၢ်ဝဲဒၣ်လၢ ပကဘၣ်မၤစၢၤပှၤဂၤ, ပကဘၣ်မၤစၢၤပှၤဂၤလီၤ. အဃိဒီးပကထံၣ်ဘၣ်လံာ်မးသဲအဆၢဒိၣ် 25 ပူၤတၢ်ဂ့ၢ်သၢခါ, လၢမ့ၢ်တၢတခါန့ၣ် ပဘၣ်အိၣ်ကတဲာ်ကတီၤသး, ခံခါတခါန့ၣ် ပဘၣ်သူပတၢ်လၣ်ဖိသ့ၣ်တဖၣ်, ဒီးသၢခါတခါန့ၣ် ပကဘၣ်ဟ့ၣ်မၤစၢၤပှၤဂၤလီၤ. အဃိဒီးခံခါဆၢကတီၢ်မ့ၢ် COVID-19 ကတီၢ် ပှၤလၢအလိၣ်တၢ်မၤစၢၤလၢဟီၣ်ခိၣ်ချၢအိၣ်ဝဲဒၣ်အါဒံအါဂၤ ဖဲတၢ်သ့တၢ်လၣ်လၢအိၣ်ဒီးပှၤန့ၣ် ပကဘၣ်မၤစၢၤဝဲသ့ၣ်, ဒီးအါန့ၢ်န့ၣ် ပကဘၣ်လၢကစၢ်ခရံာ်ကဟဲခံဘျီတဘျီအဂီၢ်န့ၣ် ပကဘၣ်အိၣ်ကတဲာ်ကတီၤပသးလီၤ. ကတဲာ်ကတီၤပသးလီၤ. အဃိဒီးတၢ်ကတိၤလၢခံန့ၣ် ပအဲၣ်ဒိးသးခုဒီးစံးဘျုးပဝဲကိးနီၢ်ဂၤဒဲးဝဲန့ၣ် ပတၢ်ဂ့ၢ်မိၢ်ပှၢ်စံးဘၣ်ပှၤ ကစၢ်ယွၤအတၢ်မၤဖးဒိၣ် ခံခါလၢပှၤဟီၣ်ခိၣ်ဖိဆီတလဲအီၤတသ့ဘၣ်. တတၢတခါန့ၣ် မ့ၢ်ဝဲဒၣ် ကစၢ်ခရံာ်ကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိ, ကစၢ်ယွၤကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိအဂီၢ်န့ၣ် အဝဲတိာ်ကျဲၤဘၣ်ဖးယံာ်လံ, တိာ်ကျဲၤဖးယံာ်လံနီၤ, တဆီတဆီတဆီဒီးကစၢ်ခရံာ်ဟဲလီၤဒီးအုၣ်က့ၤခီၣ်က့ၤပှၤလီၤ. အဝဲန့ၣ်မတဂၤမးဆီတလဲတသ့ဘၣ်. စီၤပ့းတရူးဆီတလဲတန့ၢ်ဘၣ်, ဒ်န့ၣ်အသိးပကစၢ်ခရံာ်နီၢ်ကစၢ်ဒၣ်ဝဲစ့ၢ်ကီးတဆီတလဲဝဲဘၣ်. ဒ်န့ၣ်အသိးန့ၣ် ခဲအံၤ ပဝဲ ပမ့ၢ်ကွၢ် ကစၢ်ခရံာ်တဲတချုးတၢ်ကဟဲခံဘျီဘျီန့ၣ် တၢ်ဟဲလၢအက့ၤထီၣ်သးသ့ၣ်တဖၣ် အဝဲတၢ်ကတိၤဃာ်အီၤစ့ၢ်ကီးဖးယံာ်လံ, တဆီတဆီတၢ်ဆါတၢ်သံတတြီၤသ့ၣ်တဖၣ် ကအိၣ်ထီၣ်ဝဲ အိၣ်ဝဲဒၣ်တဆီတဆီ တုၤလီၤလၢခဲအံၤလံ, ဒီးအဃိဒီးတၢ်လၢအက့ၤထီၣ်သးသ့ၣ်တဖၣ် ပမ့ၢ်ကွၢ်န့ၣ် ပဆီတလဲအီၤတန့ၢ်စ့ၢ်ကီးဘၣ်, ပဆီတလဲအီၤတန့ၢ်စ့ၢ်ကီးဘၣ်, တၢ်သ့ၣ်တဖၣ်ကဘၣ်ကဲထီၣ်အသးလီၤ, ဒီးကဘၣ်ကဲထီၣ်အသးစ့ၢ်ကီးန့ၣ်လီၤ. ပသမၢအလီၢ်တအိၣ်ဘၣ်. အဃိဒီးသနာ်က့ဒီး ပကစၢ်ခရံာ်တဲဝဲဒၣ်တချုးတၢ်ဟဲဘၣ်န့ၣ် ပကဘၣ်မၤတၢ်သၢမံၤလၢမ့ၢ်ဝဲဒၣ် တၢတမံၤန့ၣ် ပဘၣ်အိၣ်ကတဲာ်ကတီၤက့ၤအသး, ခံမံၤတမံၤန့ၣ် တၢ်လၣ်ဖိလၢကစၢ်ယွၤဟ့ၣ်ဝဲန့ၣ် ပဘၣ်သူ, ဒီးသၢမံၤတမံၤန့ၣ် ပဘၣ်ဟ့ၣ်မၤစၢၤပှၤအဂၤသ့ၣ်တဖၣ်န့ၣ်လီၤ. အဃိဒီး တၢ်လၢပမၤသ့တမံၤ, တၢ်လၢပမၤသ့တမံၤန့ၣ် မ့ၢ်ဝဲဒၣ်ဖဲ 1 ယိၤဟၣ် ဆၢဒိၣ် 1 ဆၢဖိ 9 န့ၣ် တဲဝဲဒၣ်လၢ ပမ့ၢ်တဲလီၤကျဲလီၤပတၢ်ဒဲးဘးဒီး အဝဲဒၣ်အကလုၢ်တီဒီး တီဝဲလိၤဝဲ ဒ်သိးအကပျၢ်ကွံာ်ပတၢ်ဒဲးဘး ဒီးသ့စီကွံာ်ပှၤလၢပတၢ်ဒဲးဘးခဲလၢာ်လီၤ. သ့စီလၢပတၢ်ဒဲးဘးခဲလၢာ်. အဃိဒီးတၢ်လၢပမၤသ့တမံၤန့ၣ် မ့ၢ်ဝဲဒၣ်ပကဘၣ်တဲလီၤကျဲလီၤပတၢ်ဒဲးဘး ပတၢ်ကမၣ် ကိးနံၤဒဲးလၢပမၤကမၣ်ကစၢ်ယွၤ, ကိးနံၤဒဲးလၢပမၤကမၣ်ဘၣ်ကစၢ်ယွၤလၢပသ့ၣ်ညါမ့ၢ် ပတသ့ၣ်ညါသ့ၣ်မ့ၢ်ဂ့ၤသ့ၣ်တဖၣ်န့ၣ် ပဘၣ်ဃ့ပျၢ်ပတၢ်ကမၣ်, ပဃ့ပျၢ်ပတၢ်ကမၣ်ဒီး ကစၢ်ယွၤကပျၢ်က့ၤ တၢ်လၢပတၢ်ဒဲးဘးသ့ၣ်တဖၣ်ဒီး ကစၢ်ယွၤကဆိၣ်ဂ့ၤပှၤလီၤ. အဃိဒီးပဝဲကိးနီၢ်ဂၤဒဲး တနံၤညါအံၤ ကစၢ်ယွၤကလုၢ်ကထါတအါတစှၤလၢပဟ့ၣ်ဂံၢ်ဘါလိာ်သးန့ၣ် ပနာ်လၢကကဲထီၣ်လၢပှၤစူၢ်က့ၤနာ်က့ၤသ့ၣ်တဖၣ်အဂီၢ်, ဒီးလၢပှၤလၢထံၣ်ဒီးသ့ၣ်ညါသ့ၣ်တဖၣ်အဂီၢ်လီၤ. အဃိဒီး ပအဲၣ်ဒိးဆၢဂ့ၤဆၢဝါက့ၤ ပှၤလၢအဒိကနၣ်တၢ်မ့ၢ်ဂ့ၤ ဒီးပှၤလၢအကွၢ်တၢ်သ့ၣ်တဖၣ်မ့ၢ်ဂ့ၤန့ၣ် မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်မဲာ်လၢသုလိၤဒီးဟ့ၣ်လီၤသုလၢတၢ်ဘျုးတၢ်ဖှိၣ်န့ၣ်တက့ၢ်. ဒီးမ်ယွၤပာ်ထီၣ်မဲာ်လၢသုလိၤဒီးဟ့ၣ်လီၤသုလၢတၢ်ဃူတၢ်ဖိး ဒီးဆိၣ်ဂ့ၤသုဒီးမၤစၢၤသုဒီးအံးထွဲကွၢ်ထွဲသုသ့န့ၣ်တက့ၢ်. အန့ၣ်န့ၣ် သုဝဲကိးနီၢ်ဂၤဒဲး သုကပူၤဖျဲးလၢကယဲၢ်ဒုၣ်ဒါအသီမုၣ်ကီၤလံၢ် တၢ်လ့ပစီ တၢ်တနၢ်တၢ်တဂ့ၤတၢ်တဝါ တၢ်အီသံးဘျးကသံၣ်မူၤဘှီး ဒီးတၢ်ကျိၣ်တၢ်စ့ တၢ်အဲၣ်တလ့ၣ်အဲၣ်တဘီကိးနီၢ်ဂၤဒဲးတကးဒံးဘၣ်နီၤ ပဝဲခဲလၢာ်ပကပူၤဖျဲးစ့ၢ်ကီး လၢ COVID-19 တၢ်ဆါနီၤ ပှၤလၢတဘၣ်ဒံးဘၣ်သ့ၣ်တဖၣ်ကပူၤဖျဲး, ဒီးမ့ၢ်ပှၤလၢအဘၣ်သ့ၣ်တဖၣ်န့ၣ်နီၤ ပအဲၣ်ဒိးဆၢဂ့ၤဆၢဝါဝဲသ့ၣ်လၢနီၤ ကစၢ်ယွၤက သုးအိးထီၣ်မူခိၣ်တၢ်ထူၣ်ဖျိကလိာ်တၢ်သးကညီၤလၢသုလိၤဒီးတၢ်ဆူးတၢ်ဆါလၢဘၣ်သ့ၣ်တဖၣ်န့ၣ် ကဘျုးကဘျၣ်က့ၤဝဲ, ဒီးတကးဒံးဘၣ် ပထံၣ်ဘၣ်ဟံၣ်ဖိဃီဖိဒူၣ်ဖိထၢလၢဘၣ်သဂၢၢ်ဒီးတၢ်သံတၢ်ပှၢ်သ့ၣ်တဖၣ်အိၣ်ဝဲလီၤ. ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒူၣ်ဖိထၢဖိသ့ၣ်တဖၣ်န့ၣ် ပတၢ်အိၣ်မူန့ၣ် တမ့ၢ်လၢအကတၢၢ်ဖဲပသံဖဲဟီၣ်ခိၣ်ဘၣ်, ဒ်သိးပတဲပာ်ခိၣ်တိအသိးန့ၣ် ကစၢ်ယွၤန့ၣ် အိၣ်ဒီးတၢ်အုၣ်တၢ်မျး အဝဲဟ့ၣ်ဝဲတၢ်မူအသါသဖိနီၤ, ပမ့ၢ်နာ်ပကစၢ်ခရံာ်တဂၤလၢ်န့ၣ် ပမ့ၢ်သံန့ၣ် ပက့ၤအိၣ်လၢအအိၣ်နီၤ, တကးဒံးဘၣ် တဲဝဲဒၣ် ပကအိၣ်ဒီးတၢ်ဂဲၤဆၢသမူထီၣ်က့ၤမုၢ်တနံၤနီၤ, အဝဲန့ၣ် ပကထံၣ်လိာ်ကဒါက့ၤပသး ပကထံၣ်လိာ်သးပှၤလၢအသံတ့ၢ်သ့ၣ်တဖၣ်နီၤ, ပှၤလၢဘၣ်ပာ်တ့ၢ်က့ၤအဒဲဟီၣ်ခိၣ်သ့ၣ်တဖၣ်, ပမိၢ်ပှၢ်တၢ်တ့အီၤလၢဟီၣ်ခိၣ်အသိးဒီးကလဲၤလၢဟီၣ်ခိၣ်လီၤ. သနာ်က့ဒီး ပသးသမူလၢကစၢ်အအိၣ်တဖိန့ၣ် က့ၤလၢကစၢ်ယွၤအအိၣ်အသိးန့ၣ် မုၢ်တနံၤန့ၣ် ပကက့ၤထံၣ်လိာ်ကဒါသးတဘျီဒီး အဃိဒီးပတၢ်မုၢ်လၢ်တကတၢၢ်ဖဲဘၣ်, အဃိဒီးပအဲၣ်ဒိးဟ့ၣ်ဂံၢ်ဟ့ၣ်ဘါနီၤ ပှၤဟံၣ်ဖိဃီဖိဒူၣ်ဖိထၢလၢဘၣ်ထံၣ်ဒီးတၢ်သံတၢ်ပှၢ်ကိးနီၢ်ဂၤဒဲး, မ်ယွၤဆိၣ်ဂ့ၤသု, မ်ယွၤမၤဘျုးမၤဖှိၣ်သု, မ်ယွၤဟ့ၣ်သုတၢ်သူၣ်မံသးမုာ်, ဒီးမ်ယွၤဟ့ၣ်သုတၢ်မုၢ်လၢ်န့ၣ်တက့ၢ်. မ်ယွၤဆိၣ်ဂ့ၤပဝဲ ကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.